ခွးလၢအခံကွၢ်န့ၣ်, အနကလံၤဖိန့ၣ်နခံတချဲဃုာ်ဘၣ်နမၤဖှံန့ၣ် ဘီဘံၣ်တခါခီ ယပျးနၤ, ကွၢ်လံ, အခါအံၤနီၤ ဘီဘံၣ်နီၤ ဘီဘံၣ်ဖိပှၤပိာ်မုၣ် အဘီဘံၣ်ဖိနာ်က့ကဲသးခံတချဲနီၤ, ဘီနခံခံလိာ်အဂီၢ်အံၤ နခံခံလိာ်အဂီၢ်အံၤ ပှၤလၢအခံဘီဖဲ, ဒီးယၤယူၤနပိာ်ခါနကူန့ၣ် အန့ၣ်နကူန့ၣ်လၢန့ၣ် ဘၣ်ကွၢ်လဲၣ် ယကွၢ်လဲၣ်, ယွၤပတုာ်ဒီးသုခီၣ်ဒ့အံၤ ဘၣ်နဟဲပှ့ၤခီၣ်ဖံးလၢယိာ်နီၤအံၤ, ဘၣ် အန့ၣ်အဂၤန့ၣ် မုၢ်လၢအခီၣ်ဒ့န့ၣ် လီၤလၢအခီၣ်ဒ့န့ၣ် အဝဲတၢ်ဘၣ်ဒိန့ၣ်ဒီးတၢ်ဆူၣ်တူၢ်နဲၣ်ဒီးလံဘျီ နကွၢ်စၢ်ဝဲဖျိးဝဲဒၣ်အဖီၣ်လၢာ်ဒ်တဲခါ မ့ၢ်ကတဲဒီးလၢပှၤပိာ်မုၣ်အခီၣ်ဖံးအဃိသတးန့ၣ် တၢ်ဖျိးအံၤအဖီၣ်နီၤအံၤ, ဒီးတၢ်လဲၤဒီးမ့ၢ်အညၣ်ဝါဝါဖိန့ၣ် တၢ်လၢတၢ်, အံၤဘၣ်အဝဲကၠီညါဒီးဘီဘံၣ်ဖိန့ၣ်, အန့ၣ် ဘၣ် အံၤစံးစံးဘၣ်လဲၤပသ့ဒီးနၤအံၤ ဆ့ကၤဘ့ၣ်နၤကဲယုယဖိနီၤ ယုယဖိလၢအဂ့ၤစၢ်, ဘၣ်ခီၣ်ဖံးနီၤ, တလဲၤဘၣ်ဃိဒီး, ဘၣ်က့ၤကတစံးလၢ အဂၤဝါဝါဖိ, ဒီးကၠီညါတၢ်လီၤ, အယုၢ်တနၤဝါဘီဘံၣ်ဖိဘ့ၣ်, ကလဲၤတံတူၢ်အနံၤတံၢ်န့ၣ်, အန့ၣ်မ့ၢ်တစံးလီၤဘၣ်ဒ်ဒီးဒ်ဘၣ်နီၤ ဒၢးတဃးဒီဖျၢၣ်လီၤ, အဂၤန့ၣ် ယဘၣ်န့ၣ်တၢ်ယဂၤဝံၤဖျၢၣ်ဘၣ်ဧါ, ဆံဧါ, တန့ၢ်ဘၣ်နုာ်မုၢ်ကီၢ်နကၤရီနီၤ ဘၣ်မၤဆံလီၤ, ဘီဘံၣ်က့န့ၣ်, က့ဂၤန့ၣ် နဆူၣ်အီၤတပျီဘၣ်, အဝဲဆံဘီဘံၣ်ဖိခံဘ့ၣ်ဒီးခီၣ်ဖံး, ဘၣ်နမၤဆံလီၤ နမၤဆံဆ့ကၤတဘ့ၣ်, တရၣ်ဘၣ်န့ၣ် တၢ်နဆံလီၤခံခါ ယဒၣ်ဘၣ်ဒိဒီး ယမုၢ်လဲၤမ့ၢ်တဆံ မုၢ်လဲၤအန့ၣ် တလဲၤဒီးနၤဘၣ်ဖုတကဲးဟါ, စ့ဘီဘံၣ်န့ၣ် ပှၤတမၤဘှံးဘၣ်န့ၣ် တၢ်ဘှံးလၢလၢာ်ဖဲန့ၣ် မ့ၢ်တပှ့ၤက့ၤကၠီဘၣ်, ဟါ, ယဒၣ်အိၣ်ဒီးခိၣ်ဘံဖိအန့ၣ်, ဘၣ်တလဲၤဒီးနစ့ကၤဘၣ်န့ၣ် ကွၢ်နၢ်တၢ် လ့ဘၣ်အတၢ်ဆံန့ၣ် အတၢ်ဆံ အတၢ်ဆံ, နာ်က့အဒိၣ်အဂီၢ်န့ၣ် အအိၣ်ဒီးခိၣ်ဘံမ့ၢ်မ့ၢ်က့ၤစီၤလဲၤ, ယမုၢ်လဲၤ နတၢ်ဆ့ကၤတဘ့ၣ်န့ၣ်ဆံလီၤဟါဟါ, ပှၤဘံၣ်နၤ, ပှၤဘံၣ်အဂၤအိၣ်ဝဲညါစီၤလဲၤဒ်ပှၤက့ၤဆါလၢမိၢ်ခံ အိၣ်တ့ၢ်လီၤဝါစဲးလီၤ, ပှၤအိၣ်တ့ၢ်လီၤဝါစဲးလီၤ, ဘၣ်အိၣ်လၢအန့ၣ်အတၢ်ပှၢ်ဘီဘံၣ်ဧါ ဘီဘံၣ်န့ၣ် လၢညါအိၣ် ဘၣ်ဒုးပှၤတၢ်နုာ်ဧါ, အန့ၣ်အိၣ်ဒံး ဒီးကွၢ်လံမ့ၢ် ခဲမုၢ်ဆ့ၣ်က ပှၤလၢအတလဲၤထိၣ်ဖံးအပှဲၤန့ၣ် ဃူထီၣ် ဃူထီၣ်ဘၣ်စံးလီၤဘၣ်န့ၣ်နီၤ အိၣ်ဒံးလၢဒၣ်တဲာ်အံၤကဲန့ၣ်, ပှဲၤ တၢ်မၤနမၤဒံးအဃံထီၣ်လီၤ ဘူးအလဲဘျီဃီလီၤ, အန့ၣ်အဘၣ်ယၤတမံၤဘၣ် နစံးန့ၢ်ယၤမ့ၢ်ယဟဲက့ၤ ယတၢ်တလိၤတဃီန့ၣ်, ဒီးပှၤတဲအန့ၣ် ဆ့မိၣ်ဒဲန့ၣ် တမိၣ်ဒဲဘၣ်န့ၣ် နစဲးတိၢ်ဃာ်အယီၢ်ဒ့န့ၣ် ဒ်အမဲာ်ညါဘၣ်နကဖျါဂ့ၤပသ့ၣ် မတၤလဲၣ် ဒီးယကၤမီၢ်နွါတလူၤမီၢ်ယၤလဲၣ် ယမ့ၢ်လူၤယၤမ့ၢ်လူၤယၤ ယသးဆံးအိၣ်လိာ်တဒုန့ၣ်, ခိၣ်ဖျီၣ်ဆၣ်ဒိလၢအအိၣ်လီၤနီၤ နပှၤကညီခိၣ်ဖျီၣ်နီၤ, တဖျၢၣ်တပီၢ် 50, တပီၢ် 50 ဖိလီၤ အကွဲးလီၤဒီးပှၤကညီ, တၢ်တမ့ၢ်ယဲၢ်ပီၢ်လီၤ, တကလးဃိးမ့ၢ်ယဲၢ်ပီၢ် ဆံလီၤ, အအံၤခဲန့ၣ် ပှၤဒွးန့ၢ်သုလၢဃိးဘးစ့န့ၣ်, ယမ့ၢ်ဒွးလၢနွံဘးယဲၢ်ဆံစ့န့ၣ် သုတၢ်န့ၣ်ဂၤလီၤ, ယနဟးဆံလီၤ လၢနီၢ်န့ၣ်နကၤလီၤ ဆ့ကၤတစိၤဝံၤတစိၤဘၣ် နတဆံလီၤနးဘျီ ဆံလီၤမုၢ်ချ့, အန့ၣ် ဝဲပှၤန့ၣ် ပတဒ်သိးပယီၤဘၣ်နီၤ ပညီမ့ၢ်ကၤနီၤ နမ့ၢ်ဘၣ်ဆံလီၤ ပယီၤမ့ၢ်အဝဲန့ၣ် နမ့ၢ် ဟါ ဝါစဲးနၤ ခံကလးခံမ့ၢ်ယဲၢ်ပီၢ်လီၤ, ဒီးန့ၣ်တီအူအစ့လီၤ ယမါစံးန့ၣ် တဲနၤပလဲၤပှ့ၤဒီးနီၤ ပလဲၤပှ့ၤဒီးဟါ, ဆၣ်ဒိနၤ, ဒီးအိၣ်တခါခီယဲၢ်, ခါခီယဲၢ်ဆံ, ယဲဒီးအကွဲးလီၤပှၤကညီနီတယၤမး, ဟါ ယဒီးအိၣ်ဒီးပှၤကညီကျိာ်ကွဲးအဂီၢ်န့ၣ်, အဝဲနၤ, အံၤ ဆံလီၤလၢအပၢ်ညၣ်န့ၣ်ဝံၤလီၤ, ဒီးမ့ၢ်တဲဆံတၢ်န့ၣ်ဂၤဖဲနီၤ, မံခိမံခိ ဆံလီၤတၢ်ဖဲန့ၣ်, ယက မၤဒၣ်တၢ်စံးနၤဟါ, အဖုအဖု, ဖဲအန့ၣ်နကနီၤတဂၤန့ၣ် နဘၣ်ဆံးလီၤ, နတဆံးန့ၣ်န့ၣ်ဘၣ် ဆံးလီၤမ့ၢ်ကဲ, တၢ် ကနၣ်ခဲန့ၣ်, ယဲခွါလၢအတဲ ကွၢ်စၢ်ပဆၣ်တၢ်န့ၣ် ဒီဒူၣ်လံန့ၣ် ခံကလီၤဃၣ်ဃၣ်လံန့ၣ် တဲအါပ့ၤနီတစဲး, ကွ့, ဒီးန့ၣ် နမ့ၢ်တၢ်စံးတၢ် နမ့ၢ်တၢ်စံးန့ၣ် တၢ်တခါဂီၢ်န့ၣ် ကဘၣ်ထၢနုာ်တခါ ပိာ်မုၣ်လၢအလီၢ် ပိာ်ခွါလၢအလီၢ် ဖိသၣ်လၢအလီၢ် သးပှၢ်လၢအလီၢ်န့ၣ်, နဘၣ် နဆိကမိၣ်တၢ်အိၣ်ဃာ်, ဘီန့ၣ်နဘၣ်စံးလီၤန့ၣ် သုတလီၤပြံလီၤပြါတၢ်တခါဂီၢ်န့ၣ် ကဘၣ်အိၣ်သယဲယဲဖိ. ယဲမတၤမၤနၢမူဒီးပတဲသးဂၤလဲၣ်. ဒီးအဂ့ၢ်အံၤ ဒီးဘီဒိၣ်တလၢဘီန့ၣ် အတလဲၤဘၣ်. ဒီးန့ၣ် အဝဲန့ၣ်ကွၢ်စၢ်ဟံးစီၤပၤ ခံကလးယဲၢ်မဲာ်ဆံအဝံၤလံ. တဲနၤလဲၤမၤအံၤ ကဒိးန့ၢ်လၢန video နီၤ. ယဒိကးန့ၢ်နၤဝဲဂ့ၤတဂ့ၤန့ၣ် နက့ၤကွၢ်က့ၤ. အံၤ ဒီးနညၣ်ဝါဝါဖိန့ၣ် နကက့ၤဆၣ်လၢထံဂၤကညီဘ့ၣ်နီၤ. တၢ်လဲၤကွၢ်စၢ်တံတူတံတူအသီၣ်ဂုာ်သီၣ်ဂၤတံ အဝဲတၢ်တနံၤ လဲၤကွၢ် အတဂ့ၤဘၣ်မ့ၢ်ဂီၢ် ဒီးလူလီၤဝဲက့ၤစံးဘၣ်လၢအလီၢ်ဘၣ်နီၤ. ဝဲက့ၤစံး က့ၤစံးလီၤ ကဲကဲနနဖိနီၤ. အံၤ နလူတပျုာ်ပသဲအခါ ပတၢ်ဒၢကညးဃ့မး တၢ်ဒၢန့ၣ်အပှ့ၤဒိၣ်. ဟဲနလူလီၤဘၣ်နဘၣ်ဆံးလီၤန့ၣ် နဘၣ်ဆံးလီၤတခိၣ်လီၤဒီး နလူလီၤပသ့ဒီးဂၤ က့ၤစံးလီၤက့ၤလၢအလီၢ်ဘၣ်ကဲသွါ. ပှ့ၤတဲအါတၢ်တဂ့ၤ နလူလီၤဝံၤဘၣ်နဘၣ်ဆံးလီၤန့ၣ် တၢ်တခါန့ၣ် ခံကလးယဲၢ်မဲက့ၤလီၤ. ယပာ်န့ၢ်သုခံကလးယဲၢ်မဲ သုမ့ၢ်တဲအပှ့ၤဘၣ် အပှ့ၤဒိၣ်န့ၣ် လၢပှ့ၤလၢတီဝါက့ၤဆါန့ၢ်က့ၤယၤ ယကဆံးတဘျီဃီ ခဲန့ၣ်တန့ၢ်လၢၤဘၣ်. မတၤတဲတဘၣ်. တၢ်ဆံထၢလဲၣ် ခီၣ်ဖံး 33 ဒိၣ်နီတခါ မဲာ်ချံန့ၣ် အန့ၣ် 38 39 လံန့ၣ်လီၤ. 37 33 ဝဲန့ၣ် လၢဖိသၣ်ဆဲးလီၤ. ဖဲ တၢ်တူၢ်ယတဲနၤ တုၤလၢပှၤမ့ၢ်ဆံးထီၣ်တရံးတရးန့ၣ် ပှၤဘၣ်ပှ့ၤတခိၣ်လီၤ. မ့ၢ်စံးယုယွၤဖိနာ်က့ မ့ၢ်တၢ်ဆံးတၢ်ခါခါ ကစၢ်ယၤဂ့ၤပတဲအံၤခါခါအံၤ တၢ်ကျါခါယၤခဲပယဲ ဒီးပှၤဒီပုၢ်ဒၣ်လၢနွဲၣ်ဝါဒီးမူလဲၣ်န့ၣ် အဝဲန့ၣ်အဒီဘျီခါသ့ၣ်ညါလီၤဒီး ဒီးအဖးဒိၣ်မီၢ် အံၤတၢ်ခါခါနာ်က့အဖးဒိၣ်လီၤ. အန့ၣ် သုဘၣ်စံးအီၤ မတၤ မ့ၢ်ကီးမတၤသးလီၤ ဖီဖံးပပှၢ်လၢ ဖီဖံးပပှၢ် ဖီဖံးပပှၢ်တဘ့ၣ်ခံကလးဆံလီၤ. လၢဖျီ အနၢ်ဖီဘၣ် တၢ်ကွၢ် ဒီးယကျးလီၤတစ့ဖျီဖျီ ပှၤတၢ်ခါယၤ ပှၤတၢ်တဘ့ၣ်တကလးယဲၢ်မဲ နကသၢမဲနီၤ ဆံလီၤဟီတၢ်ပသ့ ဆံလီၤ ဒီးခိၣ်ချၢန့ၣ် တၢ်ပှ့ၤဒိၣ်ကတၢၢ် တၢ်ပှ့ၤဆံးကတၢၢ်လီၤယစဲးလီၤ တၢ်ပှ့ၤဆံးကတၢၢ်လီၤယစဲးလီၤ အံၤန့ၣ် နဆါဒီးန့ၣ် မ့ၢ်ဆိကမိၣ်လီၤလၢအညီလီၤ အံၤနဆါဒီးန့ၣ် နဘၣ် တၢ်တဂၤနီၤ နဘၣ်တဲပသ့ဒီး နပျီပျီန့ၣ် မၠၢကဘၣ်လၢလီၢ်ခံန့ၣ် မၠၢအိၣ်လၢလီၢ်ခံ ဒ်နစါ ယၤဘၣ်ခံတချဲးဂီၢ် ယခရမ်းရောင်နာ်က့အဂ့ၤ ယဲမနုၤန့ၣ် ပှၤပိာ်ခွါတကူလီၤဒီး နကူစ့ဘၣ်ဘံၣ်န့ၣ် ပှၤပိာ်မုၣ်အဘၣ်ဘံၣ်လီၤန့ၣ် နမၤဆံးတစါန့ၣ် ခံတချဲးန့ၣ် မၤဆံးခါခီအံၤ အန့ၣ်ခါနၤ အန့ၣ်ခါန့ၣ်လၢနဘၣ်အိၣ်လၢ အန့ၣ် တၢ်ကိၢ်ခါဘၣ်နကူအဝဲပပှၤဖိန့ၣ် အဝဲစုဒုးလီၤတုၤလၢဖဲဖဲမး နကွၢ်မဲမးမဲလၢယဆံးလီၤဘၣ်န့ၣ် ဆံးလီၤ အန့ၣ်သုစံးလီၤတၢ်တဘၣ်ဘၣ်န့ၣ် ကွၢ်လၢခါယိ ပှၤညါတချံတၢ်ဒ်န့ၣ်ဘၣ် တဘၣ်ဘၣ် က့ၤတလးလီၤနီၢ် က့ၤတလးလီၤလၢအခီၣ်ထံး, အဘျါဘျါ နမဲာ်ချံန့ၣ်, မ့ၢ်ဂ့ၤ, အန့ၣ်တဲတၢ်ကဟဲအိၣ်ငါဒီး တၢ်ကဟဲဆါအီၤတၢ်, တၢ်အိၣ်ငါတၢ်ဆါအီၤလၢအစံးလီၤတၢ် မ့ၢ်တဘၣ်ခါတၢ်, စံးလီၤကဲတၢ်ဘၣ်, နကကးဖိဖိ, ယၤနခုးပသ့ၣ် နကပျီပသ့ၣ်, ယၤန့ၣ် နဟး နမ့ၢ်ကူၣ်ဘီဘံၣ်ခါခါလၢနပှ့ၤယအိၣ်န့ၣ် နန့ၣ်လီၤ, ကွဲးန့ၣ်လၢန့ၣ်နတမ့ၢ်ဘၣ် အခါန့ၣ် style မး, အညါဟဲထီၣ်ကီယၤလံ, ဒီးတဲနၤတၢ်လၢယဆါန့ၣ် အတဂ့ၤအိၣ်ပှဲၤခါလဲၣ်, ဆၢတူ နတၢ်အိၣ်သးနတထံၣ်, ယၤန့ၣ် style အလဲၤလီၤ ဒီးသုကီၢ်ဘ့ၣ်ဒဲးလီၤ ဆံးကီးဂၤဒဲး တခါတစိၤတခါတစိၤန့ၣ်, ပှဲၤအံၤန့ၣ် နဂၤထဲနကနီၤဆ့ကၤ, ယ့ၢ်, မ့ၢ်လီၤ, တၢ်မၤစိဘၣ်, နတနၤခါကဲလီၤ, နကွၢ်လၢကနၤအံၤဝဲန့ၣ်နဘၣ်ဆံးလီၤ. ယဲဒၣ်ဂ့ၤအံၤ, ပှၤလၢအပလၢၢ်စးကီးညၣ်မး အခါန့ၣ်အညၣ်ခုၣ်မး ဟဲလၢယိၤကီၢ်ဘၣ်ကၠိမးလီၤ. ဒီးနကွၢ်လၢနကနတၢ်လီၤလဲၤဂၤန့ၣ် နဒိၣ်ဒီးကဲယၤကသ့ၣ်, ဘၣ်ဘံၣ်နၤဂ့ၤမး, ဒီးက့ၤထုးဒီးထုးလၢအခွါကတၢၢ်မး. ယ့ၢ်, ခီဒံးဘၣ်ဒဲဒဲအန့ၣ်နီၤ ခဲပကစီၤညါ ပစီၤညါကဝ့ၤနီၤ, ပကနုာ်လီၤစီၤညါဒီး ဟဲလံ ဟဲလံ ဟဲလံ, ဟဲလံ ဟဲလံ, အခါဘၣ်န့ၣ်ပက, ကွၢ်လၢ အဘၣ်န့ၣ်ခဲ, ခဲန့ၣ် ပဆါတၢ်ယ့န့ၣ် ပကဟဲစီၤညါလီၤတၢ်ဒီးနီၤ ယညါတဂၤန့ၣ်, ဒ်န့ၣ် ကွၢ်လၢ, အန့ၣ်သုတၢ်အီၣ်န့ၣ် ဟဲတုၤလၢဒၢးန့ၣ်, သုဘၣ်ဟဲစံးဘျုးတၢ် ဟဲစံးဘျုးလီၤတၢ်တဘျီဃီ, ဟဲစံးဘျုးလီၤညါတဂၤခါ, အနကွၢ်ဒီကုလီၤ ဟဲလီၤ ဟဲလီၤ ဟဲလီၤ, ကလံၤဖိ, အလဲၤ အလဲၤလံတၢ်န့ၣ်, အလဲၤတၢ်မုၢ်ထီၣ်တၢ်လဲၤမၤဆၢမ့ၢ်ဒီးယွၤပသး, ကလံၤဖိ, အန့ၣ်သုဒိးန့ၢ်ဘၣ်တၢ်ဆိၣ်ဂ့ၤအဃိသတးန့ၣ်, ဟဲစံးဘျုးက့ၤတၢ်, ကွၢ်လံ, ကွၢ်လံ, ကွၢ်လံ ဟဲလီၤ အညါဂၤန့ၣ် ဟဲဝံဒီးန့ၣ် ဒီကုလီၤသုလီၤကဒီး သုဘၣ်စံးဘျုးက့ၤတၢ်လၢအံၤ, မ့ၢ်ချ့ဧါ, ဒီးနဘၣ်ကွၢ်လၢအညါမဲာ်န့ၣ် ကွၢ်လၢကုကိ, ဒီးနီၢ်ဘဲဘၣ်နဘၣ်တဲညါတၢ်ဘျုးတၢ်ဖှိၣ်န့ၣ်, ယ့ၢ် တဲညါတၢ်ဘျုးဖးဒိၣ်ဖးဒိၣ်, အန့ၣ် သုမ့ၢ်လဲၤကူၣ်အီၤန့ၣ် သူက့ၤအံၤဒီးသုနီၤ မူခိၣ်ဆူလီၤပြဲပြဲပြဲန့ၣ်သူအံၤ, ဘၣ်ယ့ၢ်, ဒီးနလီၤလဲၤဧၢ မတၤမ့ၢ်နက့ၤထီၣ်လီၤအံၤ နဘၣ်ဟံးထီၣ်ဒီးနဘၣ်က့ၤပာ်လၢတၢ်အီၣ်မ့ၤလီၤဒၢဖျၢၣ်, အတမ့ၢ်နၤဘၣ်န့ၣ် တၢ်နဂၤနီၢ်ဝါ, နီၢ်ဝါဟဲလီၤ, ပှၤလၢတဖီအတၢ်မုၢ်လၢဖီအီၤဒီဂီၤလီၤဒီးမ့ၢ်ချ့, အခါန့ၣ်ပစီညါလီၤဒီးနီၤ, ယ့ၢ်ခီလီၤဘၣ်, ကၠီထီၣ်ဂၤဘူးဂၤဘူးတလၢာ်ဘၣ်န့ၣ်, ကလံၤဖိတစှၤ, နီၢ်စံးစံတစှၤ နဟးရ့တစှၤ ဟဲကၠီထီၣ်ဒီထီၣ်သုခီၣ်ဖံး ဟါ, အန့ၣ်နၤတဘ့ၣ်တကလးယဲၢ်မၢဖိလီၤ, ယ့ၢ်ကံၢ်ကူၣ်ဒီးခါယွၤပတၢ်, ဘၣ်ယွၤပတၢ်အံၤ, ယဘၣ်အံၤန့ၣ်, ညါအံၤန့ၣ် ပမိၢ်ကံဘၣ်နီၤ အဝဲန့ၣ်အဲၣ်ဘၣ်ပှၤ တၢ်အိၣ်ပှၤ, တၢ်အိၣ်ပဝဲဟံၣ်ဖိဃီဖိဒူၣ်ဖိထၢဖိဘၣ်နီၤ, ဒီးအဝဲန့ၣ် ဟဲဒုးဒီးပှၤတၢ်ဒိးန့ၣ်န့ၣ်ဒ်န့ၣ်တမ့ၢ်တၢ်လၢအဘီၣ်အဝဲနီၤ, ယဆၢမတၤတဲတနံၤညါပလဲၤကူၣ်အတၢ်ဒိး, အဃိသတးန့ၣ်နီၤ ပစံးဘျုးဘၣ် ပမိၢ်ကံခါမးနီၤ အဝဲအဲၣ်ဘၣ်ပှၤအဃိန့ၣ်လီၤနီၤ. အံၤန့ၣ် မိၢ်ကံတဂၤဃီနီၤ မိၢ်ကံလဲၤဃုဒုးအီၣ်တၢ်ဒိးန့ၣ် ပှၤဖိသၣ်ကန့ၣ် ဘၣ်မၤလိန့ၢ်အစ့ အန့ၣ်ခါနၤတဘ့ၣ်လွံၢ်ကလး ယဲ ဒီးတဘ့ၣ်လွံၢ်ကလးန့ၣ် အဂ့ၤပသ့ၣ် ကွၢ်လၢကထူၣ်ကထီတဂ့ၤ အပှ့ၤဘၣ်သံလီၤ. ပှၤပာ်ဖဲတဘ့ၣ်ယဲၢ်ကလးညါ သုအဃိသတးန့ၣ် ပှၤပာ်လွံၢ်ကလး ခီဖျိလၢသ့ၣ်အဆၢယၤအဃိသတးန့ၣ် ဆံသီ ယဲၢ်ဃိးကလးဖိဒ်လီၤတကလီၤတပှဲၤဒံးဘၣ် ဆံလီၤ ဆံလီၤဖဲန့ၣ် တၢ်ကနစ့တအိၣ်ဘၣ်မ့ၢ်ဧါ နစ့အိၣ်ကရၢ်ဘၣ်နတဲ အညါတၢ်ဘျုးအဖိနီၤ, တၢ်ဘျုးအဖိဘၣ်ဘဲတဲ ကီၢ်ဘဲတဲ, မ့ၢ်ဆါဖဲက့ဘ့ၣ်အနံၤလီၤ တကဲပှၤစံးဘ့ၣ်စံးဘ့ၣ် တဘၣ်မူခိၣ်တၢ်ဆူၣ်ပူၤန့ၣ်, အီၣ်စံးမၤစံးလီၤ, ဘၣ်လီၤခံဘၣ်တၢ်လၢပီၣ်ဒီးနခံ, ယမၤယပျံၤတံၢ်လီၤတူၢ်လီၤ, ဘၣ်တၢ်ဘျုးတၢ်ဖှိၣ်နီၤ. ဒီးပိာ်ဖးဂဲၤဆၢလီၤန့ၣ်, မ့မ့ၢ်တၢ်ဘျုးတၢ်ဖှိၣ်နီၤ, တၢ်အိၣ်ထဲဒိၣ်တၢ်ဂီၤမ့ၢ်အဖှဲဘျီန့ၣ်, လဲၤဒီးယနီၢ်ဘီ လဲၤဒီမါခဲလၢာ်လၢယပာ်တ့ၢ်ပှၤဒီးထိၣ်ဒီးဆီကျါဘီ ယဘၣ်မၤဒုးအီၣ်ဆၣ်ဒ်လဲၣ် မၤတီက့ၤမးဘၣ်လၢ ဒ်အံၤန့ၣ် ဘီတၢ်, ဘီယဘၣ်ထံၣ်ခါဖီၣ်ဘၣ်ကူၣ်ဒ့မညီထီၣ်, ယဘၣ်ယိၣ်လ့ကဘၣ်ဒ့ဝဲညါဆီ, နာ်က့ယကစၢ်ဆီ ယတီဘၣ်အံၤ ယဆီတဘျုးဘ့ၣ်ညါ, အအံၤတၢ်သူသူတၢ်က့ၤဃ့ကါယတၢ်အံၤ, အအံၤကန့ၣ်ယတၢ်, ယတၢ်အိၣ်ယဲၢ်ဘ့ၣ်ဃုဘ့ၣ်, ဘၣ်တၢ်တၢ်ဘိဘီဘ့ၣ်မတၤတၢ်လဲၣ်န့ၣ် အိၣ်ထံလၢန့ၣ်ငပူၤအဖှဲလီၤ, အသူသူ, အယၤ အတဒ်သိး အသူသူလၢန့ၣ် ယတၢ်အိၣ်ထံလၢသူလဲၣ်, အမၤဒ်တဘ့ၣ်, အီယမိၢ်ဖီအံၤတၢ်တဘ့ၣ်, နာ်က့န့ၣ်ဘ့ၣ်တမ့ၢ်ယတၢ်ဘၣ်တၢ်ဘီဘီဘ့ၣ်, တၢ်ထံလၢသူသူ, ဟါ, ခီဒံ, တၢ်မနုၤလီၤ, ယၤန့ၣ်နၤ, အန့ၣ်န့ၣ်တဘ့ၣ်ခံကလး, ခံလီၤ, ခံကလးလီၤတၢ်လီၤ ဆံလီၤဖဲနဘျီဃီ, ပှ့ၤဘီဘ့ၣ်လီၤဒီးအကူအကၤလံ ပှ့ၤယဘၣ်သူၣ်ဂဲၤပသံလီၤလၢတၢ်ဘိးဘိးအပူၤလၢ, ကီးလဲၤမူလဲၤနဲနဘျီဘျီ, နဖါဘံၣ်ဘျီဘျီ, ပှ့ၤဒီးသုအတလၢ်လီၤ သုတဆံးအခါန့ၣ် ယတအဲၣ်ဘၣ်. ယၤန့ၣ်ဘ့ၣ်န့ၣ်ဖီဖိသၣ်ဟါ ယကွၢ်လၢအဒဲတၢ်ဖီဆၣ်ဒီးန့ၣ် အတၢ်ကတၢၢ်လီၤအံၤလီၤ. ဘၣ်န့ၣ် တဲမ့ၢ်ကနဟံးဝါစဲစိၤဧါ, ဆံးမီၢ်, ယဲ, မုၢ်ဃုာ်ဒီးဒဲတၢ်ခီလီၤ တၢ်လၢတၢ်ခီလီၤန့ၣ်, နံၣ်နီၢ်မးန့ၣ် အခီလီၤတန့ၢ်ဘၣ်. ဟံးလီၤ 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 အပှ့ၤဘၣ်သံလီၤ. ဟါ, အအိၣ်ဒီးအခိၣ်ဖျီၣ်ဂၤန့ၣ် ခံကလးယဲၢ်မဲနီၤ, အခိၣ်ဖျီၣ်ဒိၣ်ခါခံကလး, ဒဲဒၣ် နဆိကမိၣ်သးယလဲၤတ့ထီၣ်ဧါ, ယလဲၤပှ့ၤ, ပှ့ၤဒီးကွၢ်ဒီး present ထီၣ် present လီၤတဂ့ၤ, ပှၤကဟ့ၣ်လီၤဒုးအီၤသုကံကူၣ်ဒီးတဂၤတကညဲ, အခါဒ်မ့ၢ်ဒၣ် သုမ့ၢ်မၤယ present သုန့ၣ် အန့ၣ်သုဆီန့ၢ်ယၤဒၣ်နီၤ, ဆီန့ၢ်ယၤဒၣ် တဂၤန့ၣ်မ့ၢ်ထွဲတဂၤန့ၣ် အကလီၢ်တဆံဘၣ်ဒီး ယကဟ့ၣ်သုလၢအဆီၣ်တခါန့ၣ်, အသုအိၣ်ဃီဂၤန့ၣ် သုဆီမ့ၢ်န့ၢ်လၢအကလီၢ်ဃီဆံဘၣ်ဘၣ်လီၤ, ကလီၢ်ဃီဆံန့ၣ် တၢ်ကွၢ်စၢ်, ယဲန့ၣ်တၢ်အံၤန့ၣ် အမဲာ်ညါနီၤ ဘၣ်လီၢ်ခံန့ၣ် တၢ်ကွၢ်စၢ် အလီၢ်ခံအိၣ်ဒီးတၢ်မနုၤ, လီၢ်ခံဂၤန့ၣ် အယူၢ်လီၤဒီးသးဆူၣ်လဲၤမူထီၣ်လီၤဒီးသး, ဆံလီၤ, အီ သုတၢ်သူခိၣ်အီစ့အသူတဘၣ်ဘၣ်န့ၣ် လီၤလဲၤ ဆံလီၤခဲတဘျီဃီ, ခီဘၣ်န့ၣ် မညီမ့ၢ်ပှ့ၤဘၣ်န့ၣ် သုဆံတဘၣ်လၢၤဘၣ်, ဆံလီၤ အန့ၣ်ဆံလီၤတဘျီဃီ ဆံလီၤတဘျီဃီ, စံစ့နတဲနၤတဟဲလဲၣ်, နခီဒ့ဘှံးနၤ, တၢ်ဘှံးနသးနၤ, ဘၣ်နကၠိတပျၢ်, နမ့ၢ်အိၣ်ဝံၤလၢတုၤနကၠိပျၢ်လီၤ နတၢ်လဲၤဟဲကၠိလံဖျီ, နက့ၤထီၣ်က့ၤမညါဘ့ၣ်နၤ, ဘၣ်နမ့ၢ်ထီၣ်မညါဘ့ၣ် ဘၣ်နကၠိ, ဘၣ်သ့ၣ်သ့ၣ်နကၠိတပျၢ်ဘၣ်နီၤ ယဘၣ်နလီၤသးကညီၤပတၢ် ယဒီးသုမဲာ်ကဘၣ်ဒဲလီၤ သုတဲလၢ December န့ၣ် သုကၠိဖျၢၣ်ဒီးလၢ်လၢ်ဘၣ်. ယဲဆံလီၤတဘျီဃီ, အန့ၣ်အဂ့ၤပသ့ၣ်နီၤ အစဲနီၤ, အခါန့ၣ်အညၣ်ဂ့ၤစဲနီၤ အယၤညၣ်ဂ့ၤ, ဆံလီၤ, ကွၢ်လံကါ, ဆံလီၤဟီ, တဘ့ၣ်ခံကလး ခံကလး ခံကလး, ဒီးကွၢ်ဃ့ကၤဒီးလီၤဒီးယကၤဝံၤဘ့ၣ်သး, ဆံအန့ၣ် ပှၤသုကၤထီၣ်ဆ့ကညီလၢအဖီခိၣ်ခဲကီး, ယဲကွၢ်လဲၣ် အန့ၣ်တၢ်နဂၤ ကလံၤဖိ ကၤကၤထီၣ်ဆိကစီၣ်, ယတဲနၤကလံၤဖိ ယကတဲနၤ အဝဲန့ၣ် နမ့ၢ်သးကၤတဘ့ၣ်ဘၣ် နမ့ၢ်သးကၤတဘ့ၣ်န့ၣ် နဆံလၢဒိၣ်, နာ်က့နမ့ၢ်ပာ်လီၤနသးလၢနသးကၤဆ့ကညီလၢအဖီခိၣ်န့ၣ် ဆံလၢလ့ထဲထဲလီၤ. ဒီးအီတလဲၤထီၣ်ကိးကဘၣ်လီၤ, ဘၣ်လီၤ. တၢ်ဘၣ်လီၤ. ယကတဲနၤတမ့ၢ်ဘၣ် သုမ့ၢ်ကၤဆ့ကညီလၢအဖီခိၣ်န့ၣ် ဘၣ်မ့ၢ်လီၤဆံလီၤ. ရှံလီၤတံၢ်တံၢ်, ယဲဒီးဘၣ်ဘံဖိလၢညၣ်ဂ့ၤစဲ ဆူမတၤဘၣ်ဘံဖိလၢထီမတၤ, အီ ယခါညၣ်ဂ့ၤညၣ်, တၢ်ကိၢ်ခါလၢနကၤန့ၣ်နီၤ, အန့ၣ်တၢ်ကိၢ်ခါန့ၣ်နကၤခုၣ်, တၢ်ဂၢၢ်ခါန့ၣ်နကၤကလၢၤ, ပလၢၤကိညါ ပလၢၤလၢအကိညါ, သုဆံးဒၣ်န့ၣ် တဘၣ်ကွၢ်တၢ်အိၣ်ဖျါလၢခိရ့ သုဘၣ်ကွၢ်တၢ်လၢအညၣ်ဖိတၢ်ဖိအဂ့ၤဖိ, တၢ် အီကလံၤဖိအဘ့ၣ်နာ်က့အဒိၣ်လီၤမးဒီးဆံးလီၤ, ဒီးယံၤ ဒီးယဲ ဆံးကၤကလၢၤဒီထဲဒီထဲလံလီၤ. ယမူလဲၤလၢ်လၢ်ဒီးနၤလၢတကးကီးနၤဘၣ်, တၢ်အံၤ, သုမ့ၢ်မၤဒီး, သုမ့ၢ်သးယၢ်ဘီဘၣ်န့ၣ်, ခဲမုၢ်ဆ့ၣ်သုကစၢ်မ့ၢ်အိၣ်ဃူက့ၤလိာ် ယတကဲတကီလၢၤဘၣ် ခီတမီခိၣ်, ဃူဒီးစံၣ်လီၤက့ၤန့ၣ် လၢအလီၢ်ဒီးအဒၢန့ၣ် မၤက့ၤတခါလၢအလီၢ်တခါလၢအလီၢ်, ယဲကီးလဲၣ် ဘၣ်ကလံၤဖိဧၢ, လံၤဖိနၤနတဆံးလၢၤနဘ့ၣ် ယဲ ဒီးဆံးလၢခါမတၤန့ၣ် မတၤသးဟံးတၢ်ဝဲဝဲဘ့ၣ်လဲၣ်, မတၤသးဟံးအပဲညါဘ့ၣ်လဲၣ်, အကပံာ်ကပၤယဲ, ယဲအတဆံးဘၣ်, နဟံးလၢအဒိၣ်ဘ့ၣ်လီၤနၤ, တၢ်ဆီတဒိၣ်ဆီထ့ဒိၣ်အသရၣ်န့ၣ်မ့ၢ်ကီဒီး, တဲအတဲပံမံၤဒီး, အန့ၣ် အဘၣ်ဘၣ်မနုၤက့ဒီး, အအိၣ်မးအိၣ်လၢပလဲၤတဲာ်လၢမၤဃူဒီးကယီကယီန့ၣ်, တၢ် အအိၣ် တဲနၤအအိၣ် အအိၣ်လၢဖဲလဲၣ်တဲာ်လၢနမၤဃူက့ၤ နခါဖီခိၣ်သးတၢ်, ဃုအဖိသၣ်နာ်က့, မတၤတနၤတကလး, တၢ်ပှၤဖိသၣ်ဆ့ကၤန့ၣ် နဆါန့ၣ်လဲၤဝံၤဒိၣ်န့ၢ်ဒံးတၢ်နဂၤဒံးအသးပှၢ်, ဝံၤဒံးတီတီလီၤ. ခံကလး, ခံလီၤ, က့ၤပှ့ၤန့ၣ် သုဖိဒိၣ်ကၢ်လံ, တၢ်ယဲထံၣ်လီၤယဆါတၢ်ခါန့ၣ် အမ့မ့ၢ်ကၠိဘံစ့န့ၣ် အပှ့ၤဒိၣ်ပသ့ၣ်, ဒိၣ်ဒိၣ်ဝံၤလံ, တၢ်, ပလ့ကဒီးဟဲသူၣ်ဂဲၤမးသူၣ်ဂဲၤလီၤလၢယဆဲးဘျၢအပူၤလီၤတၢ်, မၤတ ပှ့ၤ, ဟါ, သူၣ်ဂဲၤန့ၣ်ပှ့ၤလီၤနီၤ, အံၤ ကလံၤဖိမုၢ်ထံးကကီဒီး, အံၤ ကၠီပိၢ်အံၤအိၣ်, ဆံးလီၤ, ယဲၢ်န့ၣ်ဆံးလီၤ, အသးယဲၢ်မဲာ်, ဘၣ်အိၣ်တ့ၢ်ဃုကလး တဲအသးကီးအသးကမၤထီၣ်မၤထီၣ်န့ၣ် ဆံးလီၤဆ့ကၤတဘ့ၣ် မုၢ်ညါဆံးပသံတၢ်တဂၤလၢာ်ဒီကလီၤပူၤ, အဝဲန့ၣ်ဆ့ကၤတဘ့ၣ်လီၤ. မူလဲၣ်, ဆံးလီၤ. ဒီးဒိၣ်ထဲန့ၣ် နကၤဘၣ်ဘၣ်ဆံးဒၣ်မ့ၢ်, ကွၢ်, ပှၤဟဲကၠူထီၣ် အခါဒၣ်မနုၤ, အခါဒၣ်မနုၤ, နကၤသးက့ၤကၤအီၤဖံးဒီးအံၤတၢ်တဘ့ၣ်အံၤ တၢ်မ့ၢ်ဂ့ၤဘၣ်နဘၣ်ကၤ, ဘၣ်နမ့ၢ်ကၤဒီးသးတဘ့ၣ် ဘၣ်စံးက့ၤတၢ်တဘ့ၣ်ဃီ, ဘၣ်သးတဘ့ၣ်စံးက့ၤတဘ့ၣ်, လ့ဖျၢၣ်, ဖီဖံနၤ, မၤလၢခံကလးဖီခိၣ်လၢစတီဘၣ်, ခံကလးဆူအဖီခိၣ်လၢအဖီလာ်ဒိၣ်နၢ်ခါ, ဘၣ်ဆ့ၣ်စိၤဂၤန့ၣ် ဆ့ၣ်စိၤဂၤန့ၣ် တခိၣ်ယဲၢ်မဲဆံးလီၤ, ဆ့ၣ်စိၤတခိၣ်ယဲၢ်မဲ, ဒီးမုၢ်ဂၤန့ၣ်လွံၢ်မဲ နံၣ်ခိၣ်ယဲၢ်မဲလံ, ဟါ ငါနဒၣ်တနၢ်ခိၣ်ခံမဲ, တၢ်လၢနစဲးအဂၤမ့ၢ်တမံၤစဲး, ဆံးလီၤခံကလးယဲၢ်မဲန့ၣ် အခံပီၢ်န့ၣ် ပာ်ခံကလးယဲၢ်မဲခံလီၤ, ကၠိဘံစ့အိၣ်လီၤတကလးဃိးမဲလီၤ, ယ့ၣ်န့ၣ်ကၠိဘံစ့, ကၠိဘံစ့ဒီးနမိၢ်ဂၤ, နဖျုကနတၢ်လံၤလိာ်ဘူးတ့ၢ်အကါ ဒီးခါန့ၣ် ကစၢၢ်ခိၣ် တ့ၢ်ဆၢမတၤတခီပှၤဒီး မ့ၢ်ဘၣ်အံၤ ဖီၣ်စၢၤဖီၣ်စၢၤလီၤတဂ့ၤ တၢ် ဆလါ နဲနၤန့ၣ် နစံးစံးစံး ပတဲဆှၢဆှၢဆှၢန့ၣ်လိာ်နၤဘၣ်န့ၣ် ဟံၣ်ဒီးဘၣ် အန့ၣ်သု ဆံ ကမၣ်န့ၣ်မး ဆလါပှၤဒိၣ်ဃာ်န့ၣ် နကွၢ် နမ့ၢ်တယံာ်တၢ်တဂၤခီနၤ ဟးကါ ဖိလၢ ပှၤကနၣ်လီၤခူလၢ အဒံးမး ဒီးကွၢ်လၢယကွၢ်လၢယဒီးသုမဲာ်ချံန့ၣ်သူအီၤ ဒီးခါဂၤနမါကအိၣ်ယဲၢ်ခိၣ်ဘၣ် ယဲကစၢ်တခါယဲၢ်ခိၣ်တခါဃုခိၣ်န့ၣ် ယဲၢ် ယဲၢ် ဝဲ ယဲၢ် ယဲၢ် အီ ယဘၣ်ပှ့ၤပိာ်အီၤ သုမၤဟဲရ့ၣ်ခီဒံးကွၢ်လၢ ယဆါမ့ၢ်အိၣ်လၢစးခါနီၤ အန့ၣ်ဖုဖုဘၣ် တၢ်ဘီလီၢ်ခံဘီဟးအိၣ်ဘၣ်လၢကကျဲကပၤန့ၣ် လၢလီၢ်ခံဘီဟးအိၣ်ဘၣ်လၢကျဲကပၤန့ၣ် ကဘၣ်နၤန့ၣ်န့ၣ် ဒီးမဲာ်လီၤယဟးအိၣ် ပှ့ၤပျဲၢ်တၢ်ခံလီၢ်ခံဘီယဲၢ်ပှၤ အန့ၣ် ခံကျါယဲၢ်မဲာ် ထံလီၤတံၢ်တံၢ် ပှ့ၤဒီးမုၢ်လဲၣ်နၤန့ၣ် နဆၣ်ပတဲတဘျုးခါ နစံၣ်အီၤလံပှဲၤခါလၢဒဲး ဒီးနကွၢ်လၢ အကးကိးလၢအမါတအီလီၤကိးလၢ် နဘၣ်အီလီၤကိးလၢ်ဒံးမး အံၤဘီနမၤထီၣ်ချံဒံးမး တၢ်ကတၢၢ်လီၤသးအဂီၢ်န့ၣ် သ့ဘၣ်ပှ့ၤတဂၤတကလီၤပူၤနီၤ နဝဲန့ၣ်အတၢ်တၢ်မး နဝဲန့ၣ်အပှ့ၤခဲလၢာ် အတၢ်ကတၢၢ်လီၤ နဝဲဒီးကလံၤဖိလီၤ တဂၤတကလီၤ အဂၤကျါန့ၣ်တကလီၤဒိၣ်ဘၣ် နနတၢ်အိၣ်ထဲလီၤ မ့ၢ်ကီးနတၢ်အိၣ်ဒံးလီၤ နွံကလးဒံးလၢ် ယတကလီၤတပှဲၤဒံးဘၣ် ပှ့ၤပှဲၤယဲတကလီၤ နကလးယဲမ့ၢ်လၢနဘီပတဲကွၢ် ဒီးန့ၣ်ဂၤ ဒီးဘၣ်သ့ၣ်ညါ ဒီးနကစၢ်တဲနွံကလးဒီး တမ့ၢ်ပတဲ ဒီး နဟံၣ်တဘ့ၣ် ဖဲနမ့ၢ်စံၣ်လီၤတဘ့ၣ်န့ၣ် နယွၤတၢ်အါဘီနရဲၣ်ရီၤ အဃိသတးသၢကလး ပှ့ၤ မၤပှၤရဲၣ်ရီၤ ပှၤရဲၣ်ရီၤလၢမညီရဲၣ်ရီၤဝံၤလီၤ ပှ့ၤဒၣ်ယတဲအတၢ်ကစံးန့ၣ် ခဲမုၢ်ဆ့ၣ်န့ၣ် မ့ၢ်တဟဲယဟဲက့ၤတဘၣ်နီၣ်ဘၣ်ကျဲန့ၣ် နမၤလဲၤထိၣ်ခွံလီၤ တကလးခံမ့ၢ်ယဲၢ်ပီၢ် ယဲဒီးတကလးခံမ့ၢ်ယဲၢ်ပီၢ်ဖိဒီး